ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢတနံၤညါအံၤ Karen Knowledge Talk လၢလါမၤရှး 4 သီ 2022 န့ၣ်လီၤ. တနံၤညါအံၤ တၢ်အိၣ်ဟဲဆှၢန့ၢ် ဒုးသ့ၣ်နီၣ်ထီၣ်လီၤက့ၤဒီးသး ဒီပုၢ်ဝဲၢ်ဘၣ်ဃးဒီး တၢ်ဂ့ၢ်လၢအမ့ၢ်ဝဲဒၣ် Russia Ukraine တၢ်ဒုးတၢ်ယၤတၢ်ပိာ်ထွဲဝဲဒၣ်အဂ့ၢ်န့ၣ်လီၤ. ဒီပုၢ်ဝဲၢ်နီၤ ပကလဲၤကနၣ်တထံၣ်ဘၣ်တထံၣ်နီၤ. တနံၤညါအံၤန့ၣ် အိၣ်ဒီးတၢ်ကစီၣ်လီၤဆီတခါလၢ အဘၣ်ဃးဝဲဒၣ်ဒီး ပတဲတ့ၢ်မးလၢ technology digital တၢ်ဆၢကတီၢ်ခဲခဲအံၤအခဲလၢပှၤသူဝဲဒၣ် social media ဒ်တၢ်သူအီၤဒ်သိး ယဒုးနဲၣ်သုတၢ်ဂီၤ တၢ်ကပၤအသိးန့ၣ် သုကွၢ်ဝဲဒၣ်ဖဲန့ၣ်နီၤ ကအိၣ်ဝဲဒၣ် Facebook, TikTok, Twitter, Google, YouTube, Google Map, Microsoft, Apple နီၤ. သုကထံၣ်ဝဲဒၣ်ဒ်သိးတၢ်ဂီၤပူၤ ယကပာ်ဖျါသုတၢ်ကပၤဖဲန့ၣ် သုကွၢ်ဝဲဒၣ်တၢ်ဂီၤတခါန့ၣ်နီၤ app သ့ၣ်တဖၣ်န့ၣ်မ့ၢ်နီၤ program သ့ၣ်တဖၣ်န့ၣ် အ ban ဝဲဒၣ် Russia နီၤ လၢ Europe တခီပၤနီၤ ခီဖျိလၢတၢ်ဂ့ၢ်န့ၣ် ပတဲတ့ၢ်မးလၢ အဘၣ်ထွဲဘၣ်ဃးဝဲဒၣ်ဒီး Russia တၢ်ဒုး Russia တၢ်မၤနၢၤအီၣ်ဃီဝဲဒၣ် Ukraine ခဲခဲအံၤလီၤနီၤ. အဝဲသ့ၣ် ban ဝဲဒၣ်တၢ်သ့ၣ်တဖၣ်န့ၣ်လၢ Greece နီၤ ကမၤဘၣ်ဒိဝဲဒၣ် Russia ကမၤလီၤစှၤဝဲဒၣ် Russia တၢ်ခွဲးတၢ်ယာ် ကမၤလီၤစှၤဝဲဒၣ် Russia တၢ်ဆဲးကျိးဆဲးကျၢ ခီပညီ အဲၣ်ဒိးဆီၣ်သနံးဝဲဒၣ် Russia လၢကျဲတကပၤလၢ အတၢ်ဒုးတဘျီညါအံၤ ဒ်သိးလၢ အတၢ်တိာ်တၢ်မုၢ်လၢ်ဝဲအသိးန့ၣ် ကကဲထီၣ်ဝဲဒၣ်အသးတညီညီဘၣ်အသိးန့ၣ်လီၤ. အဃိန့ၣ် ယကတဲပၠးတခါဒီးတခါနီၤ ပကလဲၤကွၢ်ဝဲဒၣ်လၢ Facebook နီၤ Facebook န့ၣ် ပှၤအါတက့ၢ်ပှၤသ့ၣ်ညါဒီးဖိဒံဒီးဖိသၣ်လီၤနီၤ. RT တၢ်လၢ RT န့ၣ် အကွဲးဝဲဒၣ်လၢ run time နီၤ အကဲဝဲဒၣ် system အကဲဝဲဒၣ် အဝဲဒၣ် app အ software တခါ အ system တခါ အကိးဝဲဒၣ်လၢ RT နီၤ. ပတဲတဘၣ်ဘၣ်လၢပှၤကညီကျိာ် တဲအါတဘၣ်ဘၣ် ဒ်သိးလၢ နကတ့ထီၣ်ဝဲဒၣ် program တခါမ့ၢ် app တခါမ့ၢ်န့ၣ် နကအိၣ်ဝဲဒၣ်ဒီး န software RT အ system မ့ၢ်နီၤ. အဃိန့ၣ် တၢ်လၢပဘၣ်နၢ်ပၢၢ်တခါန့ၣ် အကဲဝဲဒၣ် technology စဲအ့ၣ်အကျိာ်အဃိန့ၣ် အဃိန့ၣ် ပတဲလၢ Facebook RT အ system တခါန့ၣ်န့ၣ် အဝဲဒၣ် block ဝဲဒၣ် ယဲၢ်မ့ၢ်ဘၣ်ဃးဝဲဒၣ်ဒီး Russia အ channel နီၤ. တၢ်လၢ ပှၤတ့ထီၣ် app တခါတခါဂ့ၤ program တခါတခါန့ၣ် အဝဲသ့ၣ်သ့ၣ်ညါဝဲခဲလၢာ်လီၤနီၤ. နၤနကဲမတၤ နအိၣ်တၢ်လီၢ်ဖဲလဲၣ် နဘၣ် တၢ်တမံၤမံၤန့ၣ် ပဘၣ် register ဆိအီၤတချုးလၢ ပသူတၢ်ဘၣ်နီၤ. ပသူတၢ်မံၤမံၤန့ၣ် အဝဲသ့ၣ်ကွၢ်ဆိပှၤ email မံၤသ့ၣ်သၣ် နအိၣ်တၢ်လီၢ်ဖဲလဲၣ်မ့ၢ်ဧါ နအိၣ်တၢ်လီၢ်န့ၣ် country မနုၤလဲၣ် အဝဲဖျါခဲလၢာ်လီၤ. အဃိသတး အဝဲသ့ၣ်သ့ၣ်ညါဝဲနီၤ. အဃိသတးန့ၣ် တၢ်လၢ Facebook ဒီး TikTok န့ၣ် အဝဲခဲကနံၣ်န့ၣ် အ ban ဝဲဒၣ် Russia န့ၣ် အတၢ်အိၣ်သးဒ်သိးသိးလီၤ TikTok ဒီး Facebook ခံခါန့ၣ်နီၤ. အဃိသတး တဲဝဲဒၣ်လၢအတပျဲလီၤဝဲဒၣ် အ block ဝဲဒၣ် Russia အ channel ကယဲၢ်မ့ၢ် channel လၢတၢ်ဒုးအိၣ်ထီၣ်ခီဖျိ ဘၣ်ဃးဒီး Russia တၢ်ကစီၣ်မ့ၢ်ဂ့ၤ Russia မတၤလီၤ အတၢ်တမံၤတမံၤဂ့ၤနီၤ အ celebrity အမနုၤအမတၤနီၤ ဘၣ်ဃးဝဲဒၣ်ဒီး Russia အ channel သ့ၣ်တဖၣ်န့ၣ်န့ၣ် တဲဝဲဒၣ် တၢ်ကစီၣ်သ့ၣ်မနုၤသ့ၣ်န့ၣ် အဝဲဒၣ် block ဝဲဒၣ် တပျဲစံၣ်ဝဲဒၣ်လၢ တပျဲလီၤဝဲဒၣ်လၢ Facebook ပူၤလၢၤဘၣ် TikTok ပူၤတပျဲလီၤဝဲဒၣ်စ့ၢ်ကီးလၢၤဘၣ်နီၤ. အဝဲဒၣ်နတထံၣ်ဘၣ်လၢၤဘၣ် ခဲခဲန့ၣ် ဘၣ်ဃးလၢ Russia အ channel နီၤ Russia အတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. အဃိန့ၣ် အ block ဝဲဒၣ်န့ၣ်လီၤ. နီၣ်ဂံၢ်အန့ၣ်တၢဒီးခံန့ၣ် TikTok ဒီး Facebook န့ၣ် အတၢ်အိၣ်သးဒ်သိးသိးလီၤလၢအ ban ဝဲဒၣ် Russia န့ၣ်နီၤ. ပကလဲၤကွၢ်လၢသၢခါတခါလၢ Twitter နီၤ. မ့မ့ၢ်လၢ Twitter န့ၣ် တဲဝဲဒၣ်လၢ အတခိးစနါန့ၢ်ဝဲအတၢ်လၢၤဘၣ်နီၤ. အတၢ်တမံၤဂ့ၤတမံၤဂ့ၤန့ၣ် အကဲဝဲဒၣ်ဘၣ်ဃးဒီး RT စ့ၢ်ကီးလီၤနီၤ. RT လၢအဝဲဒၣ် တၢ် အခီပညီတခိးစနါတၢ်လၢ Ukraine ဒီး Russia အကီၢ်လၢၤဘၣ် ဒ်သိးလၢအကပတုာ်ဃာ်ပာ်စၢၤဝဲဖဲတၢ်ဒုးတၢ်ယၤတၢ်သဘံၣ်သဘုၣ်ဆၢကတီၢ်ဖဲအံၤန့ၣ် အပတုာ်ဃာ်ဝဲဒၣ် Ukraine ဒီး Russia ကီၢ်ခံဘ့ၣ်လၢၤလီၤ လၢတပျဲခိးစနါဝဲဒၣ်လၢၤဘၣ်နီၤ. တၢ်အိၣ်သးတဂ့ၤတဘၣ်ဖီခိၣ်န့ၣ် အဝဲတ block တံၢ်ပာ်စၢၤဝဲဒၣ်အ system ခါန့ၣ် တကၠိတလီၢ်နီၤ. တဒုးသူဝဲဒၣ် အဝဲဒၣ်တခိးစနါန့ၢ်ဝဲတၢ်လၢၤဘၣ်နီၤ. ဒ်သိးပတဲ X ပှၤရၢဝဲဒၣ် X ကျါန့ၣ်မ့ၢ်နီၤ AdSense ကျါန့ၣ် တပျဲလီၤဝဲလၢၤဘၣ်နီၤ. နီၣ်ဂံၢ်လွံၢ်လဲၤလၢ Google နီၤ. Google န့ၣ် တဟ့ၣ် download ဝဲဒၣ် အ app RT လၢ Ukraine စ့ၢ်ကီးလၢၤဘၣ်နီၤ. ခဲကဲ Ukraine မ့ၢ်ဂ့ၤ Russia မ့ၢ်ဂ့ၤန့ၣ် တဒုး download ဝဲဒၣ် အ Google RT အ RT app လၢၤဘၣ်နီၤ. အဃိန့ၣ် ခီပညီတအဲၣ်ဒိးဟ့ၣ် download ဝဲလၢၤဘၣ် ခီပတုာ်ဃာ်ဝဲစၢၤဖဲတၢ်လီၢ်တတီၤန့ၣ်မ့ၢ်နီၤ. အဃိသတးန့ၣ် တမ့ၢ်လၢဟီၣ်ခိၣ်ဒီတဖျၢၣ်ဘၣ်နီၤ တဲဝဲဒၣ်ဖဲ Ukraine ခီပညီတၢ်သ့ၣ်တဖၣ်န့ၣ် ပှၤကသူဝဲဒၣ်လၢပှၤဆဲးကျိးတၢ် ပှၤဃု information မ့ၢ် Google န့ၣ်မ့ၢ်ဧါ. Google န့ၣ် ပှၤကဃုန့ၣ် information နကဃုပှၤ information မ့ၢ်ဧါ. ပလိၣ်ဘၣ်တၢ်တမံၤမံၤ ပဃုလၢ Google ပအိၣ်ခဲလၢာ်လီၤ. နာ်က့ဖဲခဲအံၤန့ၣ် Ukraine ဒီး Russia ပူၤန့ၣ် အဝဲဒၣ် တၢ်တဒုးဟ့ၣ် download အီၤလၢ က download တၢ်တမံၤတမံၤ အဒိယကန့ၢ်ဝဲဒၣ် Russia information လၢက download ဝဲဒၣ်န့ၣ် တန့ၢ်လၢၤဘၣ်နီၤ. အဃိန့ၣ် ပကလဲၤလၢနီၣ်ဂံၢ်ယဲၢ်န့ၣ် ကဲဝဲဒၣ် YouTube နီၤ. YouTube န့ၣ် ပှၤအါဂၤသ့ၣ်ညါလီၤ YouTube ဆိဒီး YouTube န့ၣ် တဲဝဲဒၣ်အ block ဝဲဒၣ် Russia channel လၢ Europe ပှၤကွၢ်တန့ၢ်နီတဂၤလၢၤဘၣ် တဲဝဲဒၣ် မ့ၢ်ပှၤအိၣ်လၢ Europe လီၤန့ၣ် မ့ၢ်သုကွၢ်ဝဲဒၣ် Russia channel လၢ အဝဲဒၣ် channel လၢအဘၣ်ဃးဒီး Russia channel သ့ၣ်တဖၣ်န့ၣ် မ့ၢ်သုကွၢ်န့ၣ် ပတသ့ၣ်ညါဘၣ်နီၤ အဝဲပတအိၣ်လၢ Europe ဘၣ် အဘျီဝဲန့ၣ် အဘျီဝဲဒၣ်လၢ Ukraine Russia လၢ Europe လၢနခီပၤန့ၣ်နီၤ. အဃိန့ၣ် ဒီပုၢ်ဝဲၢ်လၢအိၣ်လၢ Europe ပၤ မ့ၢ်ကနၣ်ဝဲဒၣ်ယတၢ်ကစီၣ်ဒီး မ့ၢ်သုကွၢ်စ့ၢ်ကီး Russia channel န့ၣ်ဒီး အတမ့ၢ်လၢ YouTube ခဲလၢာ်ခဲဆ့ ပၣ်ဃုာ်ဒီးယတၢ်ခါအံၤတမ့ၢ်ဘၣ်နီၤ. အတဲဝဲဒၣ် YouTube channel လီၤဆီဒၣ်တၢ်လၢ Russia အတၢ်လီၤမ့ၢ်နီၤ. ဘၣ်မနုၤဃိလဲၣ် နကတ့ထီၣ်ဝဲဒၣ် YouTube channel န့ၣ် အစှၤကတၢၢ်န့ၣ် ပှၤနကဘၣ်ဟ့ၣ်နမံၤနသၣ်န address နတၢ်အူတၢ်လီၢ်တၢ်ကျဲ နထံနကီၢ်အိၣ်မ့ၢ်ဧါ. အဃိသတး နတၢ်မ့ၢ်သ့ၣ်ညါနၤလၢနမ့ၢ်ဝဲဒၣ်နအိၣ်လၢ Russia ကီၢ်ပူၤ နမ့ၢ်ဝဲဒၣ်ပှၤ Russia ဒီးနမၤဝဲဒၣ် channel တခါအံၤန့ၣ် နကဲဝဲဒၣ် Russia ဒီး န register အီၤလၢနကီၢ်န့ၣ် မ့ၢ်ဝဲဒၣ် Russia လီၤန့ၣ် န channel တဘ့ၣ်န့ၣ် တၢ်တကွၢ်နတၢ်လၢ Europe တန့ၢ်လၢၤဘၣ်. တၢ်ကွၢ်နတၢ် Europe တန့ၢ်လၢၤဘၣ်ဆိဒီး အဃိန့ၣ် ဒီပုၢ်ဝဲၢ်လၢအိၣ်လၢ Europe န့ၣ် သု အဝဲဒၣ်သုမ့ၢ်ထံၣ်ဝဲဒၣ်တၢ်ကစီၣ် မ့ၢ်သုတ့ပၠးစ့ၢ်ကီး သုကွၢ်ဒၣ် Russia channel န့ၣ်ဒ်နီၤ. Russia channel မနုၤမတၤလၢယတကွၢ် Russia channel ဘၣ် ဝဲပတအိၣ်ဘူးဘၣ်နီၤ ပတနၢ်တပၢၢ်အကျိၤစ့ၢ်ကီးဘၣ်နီၤ. အဃိန့ၣ်တဲဝဲဒၣ်ဒ်န့ၣ်နီၤ. ပကလဲၤဒီးလၢနီၣ်ဂံၢ် ဃုတခါန့ၣ် Google Map နီၤ. Google Map န့ၣ် ပသ့ၣ်ညါလီၤတၢ်သူအီၤလၢ GPS နီၤ. ခဲခဲအံၤန့ၣ် Google Map န့ၣ် အတၢ်ပတုာ်ဒီးဖျဲးသံကွံာ်ဝဲဒၣ် information လၢအဘၣ်ဃးဝဲဒၣ်ဒီး Ukraine အ GPS နီၤ. GPS လၢ Ukraine အပူၤ ဘၣ်မနုၤဃိလဲၣ် ခဲခဲအံၤန့ၣ် ပထံၣ်လီၤမ့ၢ်ယၤ Russia န့ၣ် အလဲၤထီၣ်ဒုးဝဲဒၣ် Ukraine န့ၣ် တမ့ၢ်အဟံၣ်အဃီအဒိအသဝီန့ၣ် လဲၤဝဲကဘၣ်မ့ၢ်ယၤ ခိၣ်ဒိၣ်ဝ့ၢ်ဒိၣ်န့ၣ် ဘၣ်လဲၤဖဲလဲၣ်ဖဲလဲၣ် လၢတၢ်န့ၣ်အဖီခိၣ်န့ၣ် ဟးဖျိးအိၣ်ဒီဒူၣ်မ့ၢ်ယၤ ဒ်သိးယတဲတ့ၢ်မဟါန့ၣ်. အဃိသတးန့ၣ် အဝဲသ့ၣ်တဖၣ်န့ၣ် ကဘၣ်သူဝဲဒၣ် GPS နီၤ ကသူဝဲဒၣ် Google Map ဘျီ ကဘၣ်လဲၤဖဲလဲၣ် မ့ၢ်လဲၤလၢခံ ဘၣ်လဲၤဖဲလဲၣ် ဘၣ်ထၢဖဲလဲၣ်ဖဲလဲၣ် နလဲၤနီၢ်ကၠိဘၣ် နလဲၤတဘၣ်ဘၣ်နီၤ နဘၣ်လဲၤလၢ GPS လီၤ တၢ်သ့ၣ်တဖၣ်န့ၣ်. အဃိန့ၣ် ခဲခဲအံၤန့ၣ် အဝဲဒၣ် Google Map န့ၣ် အဖျဲးသံဝဲဒၣ် information လၢခီပညီ Russia information အိၣ်တၢ်လီၢ်တၢ်ကျဲ မုၢ်ထီၣ်မုၢ်နုာ်သဝီ မနုၤမတၤမ့ၢ်ယၤ တၢ်သ့ၣ်တဖၣ်န့ၣ်နီၤ အဖျဲးက့ၤဝဲခဲလၢာ်ဒ်သိးလၢ Russia ဃုဝဲတဘၣ်လၢၤဘၣ်. တဲဝဲဒၣ်ကန့ၣ်မး အပိၢ်စၢ်ခဲခဲအံၤန့ၣ် Russia န့ၣ် မ့ၢ်လဲၤဝဲနုာ်ဝဲဒၣ် လဲၤဒုးဒၣ်လၢအဝဲ Ukraine ပူၤ ဟးမ့ၢ်တဘၣ်နီတဘျီဘၣ်န့ၣ် အကွၢ် GPS တန့ၢ်လၢၤဘၣ်နီၤ အကဘၣ်လဲၤလၢမုၢ်ထီၣ် ကဘၣ်လဲၤလၢမုၢ်နုာ်န့ၣ် အကဘၣ်လဲၤဝဲလၢ compass လီၤနီၤ. အမ့ၢ်ဝဲလၢကလဲၤလၢ GPS ဒီးအလဲၤဝဲတသ့လၢၤဘၣ်. ခဲခဲန့ၣ် တၢ် block တၢ်ဖျဲးသံဝဲဒၣ် information သ့ၣ်တဖၣ်န့ၣ်လၢ Ukraine အပူၤနီၤ. အဃိသတးန့ၣ် တၢ်တခါအံၤမ့ၢ် ပှၤလၢအကွၢ် GPS ဒီး ဆိကမိၣ်တမ့ၢ်ထဲ Russia ဘၣ်နီၤ ပှၤကွၢ် GPS ဒီးကအိၣ်တဘျုး အဝဲဒၣ် တမ့ၢ်ထဲ Russia Ukraine စ့ၢ်ကီးတနီၤနီၤန့ၣ် အဝဲဒၣ် နမ့ၢ်တနၢၤဝဲဒၣ် တၢ်လီၢ်တၢ်ကျဲဘၣ်န့ၣ် နကလိစ့ၢ်ကီး GPS နီၤ တၢ်ခိၣ်ဒိၣ်ဝ့ၢ်ဒိၣ်သဝီဖး ဝ့ၢ်ကီၢ်ဒီတဘ့ၣ်မ့ၢ်ဧါ. အဃိသတးခဲခဲအတၢ်ဖျဲးသံပာ်စၢၤဝဲဒၣ် information လၢနဟးဃုဝဲဒၣ်တၢ်လီၢ်တၢ်ကျဲ သ့ၣ်မတၤသ့ၣ်ကျဲမုၢ်ကျဲဘိလၢ GPS လၢ Ukraine ပူၤန့ၣ် နဃုလၢ Google Map တဘၣ်ဘၣ်နီၤ. တဲဝဲဒၣ် ပတဲဝဲဒၣ်ကန့ၣ် တၢ်ကစီၣ်ပာ်ဖျါဝဲဒၣ် ဘၣ်ဒ်န့ၣ် လဲၤဒီးအသီတခါန့ၣ် Microsoft နီၤ. Microsoft န့ၣ် ပသ့ၣ်ညါလီၤနီၤ. ဘၣ်ဃးလၢ Microsoft န့ၣ် တဲဒၣ် အတဟ့ၣ် download စ့ၢ်ကီးဝဲဒၣ် RT ဘၣ်နီၤ. ခဲခဲအံၤန့ၣ် မ့မ့ၢ် Microsoft ခါန့ၣ် ဟီၣ်ခိၣ်ဒီတဖျၢၣ်လီၤ. ခဲခဲအံၤ တဲဝဲဒၣ်တမ့ၢ်ထဲ Ukraine, Russia, Europe ဘၣ်. ဟီၣ်ခိၣ်ဒီတဖျၢၣ်န့ၣ် တကၠိၢ်တလီၢ်ပာ်စၢၤန့ၣ် အတဒုး download ဝဲဒၣ် RT ဘၣ်နီၤ. တၢ်န့ၣ် မ့ၢ်တၢ်တကျါန့ၣ် နၢ်ပၢၢ်အီၤကီက့ၤနီၤ. ယတဲ technology အဂ့ၢ်အကျိၤ ဘၣ်ဃးစီၤမုၢ် software ပှၤတ့ထီၣ် program ကျါန့ၣ်နီၤ. အဃိန့ၣ် တဲဝဲဒၣ်တဒုး download ဝဲဒၣ် RT ဘၣ်လီၤလီၤဆဲးဆဲးခဲအံၤန့ၣ်. အဃိန့ၣ် မ့ၢ်သု try စ့ၢ်ကီး မ့ၢ်သု download န့ၢ်ဧါတန့ၢ်ဧါန့ၣ် တဲဝဲဒၣ်လၢဟီၣ်ခိၣ်ဒီတဖျၢၣ်လီၤနီၤ. ဘၣ်ဃးလၢ Microsoft ပတုာ်ပာ်စၢၤဝဲတကၠိၢ်တလီၢ်န့ၣ် မ့ၢ်ဒီယုၢ်ဘၣ်မးနီၤ. ခဲတၢ်ဆူးပံၤပူၤပာ်တၢ်ဒုးတၢ်ယၤဆၢကတီၢ်န့ၣ် အဃိန့ၣ် ပတဲလီၤမ့ၢ်ဧါ တၢ်ဒုးန့ၣ် မ့ၢ်အိၣ်ထီၣ်လီၤန့ၣ် အဝဲဘၣ်ဒိဘၣ်ထံးဟီၣ်ခိၣ်ဒီတဖျၢၣ်နီၤ. တမ့ၢ်ထဲပှၤဒုးတခါ ပတဲလၢဘၣ်ဒိန့ၣ် နကွၢ်ကွၢ်ခဲကဲတၢ်ပိာ်ထွဲထီၣ်ခံန့ၣ်မ့ၢ်ဧါ. အဃိန့ၣ် ဘျးခဲလၢာ်ခဲဆ့လီၤ. မ့ၢ်မူကိၣ်ပိာ်လီၤအထံလာ်မနုၤဧါ ကလံၤကျါ technology ဧါ မ့ၢ်မနုၤဧါ ဘၣ်လၢကၠီလီၤနီၤ. အဃိတၢ်န့ၣ် လၢကတၢၢ်တခါပကွၢ်လၢ Apple နီၤ. Apple စ့ၢ်ကီးန့ၣ် တဲဝဲဒၣ်လၢကပတုာ်ဝဲဒၣ်တၢ်ဆါ တၢ်ဆါတၢ်ပှ့ၤ Apple အတၢ်ဆါတၢ်ပှ့ၤလၢ Russia ဒ်သိးလၢ ခီပညီတဆါ အဝဲဒၣ်တဆါန့ၢ်ဝဲဒၣ် Russia တၢ်ဖိတၢ်လံၤလၢာ်စ့ၢ်ကီးဘၣ် ဒ်သိးလၢ တၢ် Apple တၢ်ပသူလၢဟီၣ်ခိၣ် ပှၤသူလၢဟီၣ်ခိၣ်ဒီတဖျၢၣ်ဒီး ကဲ top မးလီၤနီၤ. ဘၣ်ဃးလၢ Apple brand တခါန့ၣ် ပှၤတသ့ၣ်ညါဘၣ်ဒီး တအိၣ်နီတဂၤဘၣ် ပၢၢ်တုၤလၢဖိဒံဖိသၣ်နီၤ တကၠီၣ်မဲာ်တကၠီၣ်နါန့ၣ် အသ့ၣ်ညါဝဲအမုၢ်အ phone Apple အကျါန့ၣ်လီၤမးနီၤ. အဃိသတးန့ၣ် ခဲခဲန့ၣ် ပတုာ်ပာ်စၢၤဝဲတမၤ business ဒီး Russia ဘၣ် Russia လၢၤဘၣ်မးနီၤ. ခီပညီ အဝဲဒၣ် ban ဝဲစ့ၢ်ကီးနီၤ တဒုးသူဝဲတၢ်လၢၤဘၣ် တဒုးဆါန့ၢ်ဝဲတၢ်လၢၤဘၣ် အဝဲဝဲတပှ့ၤဝဲတၢ် တပှ့ၤန့ၢ်ဝဲတၢ်လၢၤစ့ၢ်ကီးဘၣ်. အဃိသတးန့ၣ်န့ၣ် ပှၤတမၤဃုာ်အီၤတၢ်လၢၤဘၣ်မးနီၤ. မ့ၢ်တဲတၢ်ကတိၤယိယိန့ၣ် ပှၤတဆါန့ၢ်အီၤလၢအကဘၣ်သူဝဲဒၣ် Apple လၢၤဘၣ်နီၤ. အဃိန့ၣ်န့ၣ် ဘၣ်သ့ၣ်သ့ၣ်လၢအဝဲဒၣ် Apple ပှၤလၢအသူတ့ၢ်ဝဲဒၣ် Apple သ့ၣ်တဖၣ်န့ၣ်ဟီဒီး အမ့ၢ်သ့ၣ်ညါလီၤအသးလၢကဲ Russia ဒီး ဘၣ်သ့ၣ်သ့ၣ်လၢပှၤကမၤသကိးမၤခဲအီၤလၢ အဝဲဒၣ်အ phone အကိးပူၤတၢ်ကီတၢ်ခဲကအိၣ်တခါခါနီၤ. အဃိန့ၣ် အဝဲဒၣ် Putin မၤတၢ်တခါအံၤန့ၣ် အဘၣ်ဒိဖးဆါနီၤ. ဘၣ်ဒိဖးဆါက့ၤလၢပှၤဒ့ဖိ ဒူဖိသဝီဖိထံဖိကီၢ်ဖိအဂီၢ်နီၤ. ဒီးပှၤ Russia ဒီးဟးအိၣ်လၢကီၢ်တလံၤဒ်သိးပှၤကညီကလီၤနီၤ. ပတဲတ့ၢ်မးလၢ Russia ဖိစံ ပှၤထံဖိကီၢ်ဖိလီၤ. တမ့ၢ်လၢပတဲ Putin ဘၣ် Putin န့ၣ် အဝဲလီၤဆီဆီ ပတဲလၢအထံဖိကီၢ်ဖိဒ်သိးနၤနၤပပှၤသ့ၣ်တဖၣ်န့ၣ် ဟးအိၣ်ပြးလၢဟီၣ်ခိၣ်ဒ်န့ၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် ဟးခဲခဲအံၤန့ၣ် န ပာ်သူၣ်ပာ်သးဒ်သိးယဲယအိၣ်တၢ်လီၢ်ခဲခဲအံၤန့ၣ် အဝဲဒၣ်သမူသကိးလၢအဝဲဒၣ်တနီၤနီၤ ပလဲၤဆှၢပဖိလၢကၠိန့ၣ်မး ပှၤကလုာ်အိၣ်အမျိုးမျိုး တရူး ကိုရီးယား ဒီး Russia အိၣ် မ့ၢ်အဝဲအံၤမ့ၢ်အံၤရၣ်အိၣ်ခဲလၢာ်လီၤမ့ၢ်ဧါ. အဃိန့ၣ် ပှၤ Russia တရၢရၢတမး အမ့ၢ်ဟးန့ၣ်မး ဒ်သိးလၢအဟးပာ်အမဲာ်တဘၣ်ဘၣ်လိၤလိၤဘၣ်လိၤလိၤ အကဆိကမိၣ်ယၤ ပှၤမ့ၢ်ကွၢ်တၢ်ကစီၣ်န့ၣ် ပထံၣ်လီၤကဲန့ၣ် အဃိန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢတဘျီအခါ corona လီၤသီသီန့ၣ် ပှၤတဲဝဲဒၣ်လၢတရူး တရူးန့ၣ် ဒုးအိၣ်ထီၣ်ဝဲဒၣ် corona စိၤဒီးတရူးအီၤကဲပှၤ Asia ဒီး ကယဲၢ်မ့ၢ်ပှၤ Asia ဒီး ပှၤကွၢ်တမုာ်ဘၣ်နီၤ တမ့ၢ်ထဲတရူးဘၣ်နီၤ ကွၢ်လၢနမ့ၢ်ကဲပှၤ Asia န့ၣ် ပှၤကညီပယီၤမ့ၢ် Asia ဖိန့ၣ် ပှၤကွၢ်ဆါမဲာ်လၢမး အဃိသတးန့ၣ် ခဲခဲအံၤန့ၣ် အပိၢ်စၢ်န့ၣ် တၢ်မိၣ်သးအဝဲပအိၣ်လၢကီၢ်ဒ်သိးလၢ Canada န့ၣ် တၢ် safe ဒိၣ်ကီးတစဲးဖိ အပတီၢ်တုၤလၢပှၤကမၤဝဲဒၣ် ပှၤကကွၢ်ဆါမဲာ်ညါန့ၣ် တုၤဒၣ်လဲာ်လၢပှၤကတီၢ်သံနၤ ပှၤကကွံာ်သံနၤ ပတီၢ်ပတနၢ်ဟူဘၣ်ကြီကြီစ့ၢ်ကီးဘၣ်နီၤ. နာ်က့တၢ်ဘၣ်ယိၣ်အိၣ်စ့ၢ်ကီးလၢ ပှၤယကွၢ်သမူသကိးတနီၤနီၤလၢ ပဝဲဒၣ်ပထံၣ်အဟးဝဲဒၣ်လၢ လဲၤဆှၢအဖိလၢပှၤ Russia တရၢန့ၣ်မး ဟးပာ်အမဲာ်တမုာ်တနါအါဘၣ်နီၤ ဟးလၢပှၤကျါန့ၣ် ပာ်သးတသံအါဘၣ် ခီဖျိလၢတၢ်အိၣ်သးခဲဖီခိၣ်န့ၣ် တၢ်န့ၣ်သပှၢ်ကတၢၢ်လီၤနီၤ. အဃိန့ၣ် ဒုးသ့ၣ်နီၣ်ထီၣ်က့ၤပှၤဒ်န့ၣ် အဃိန့ၣ် ပတဲဝဲဒၣ်တၢ်ဂ့ၢ်တခါန့ၣ် မိၢ်ပှၢ်ဘၣ်ဃးဒီး software app လၢအ ban ဝဲဒၣ် Russia တၢ်အိၣ်သးခဲခဲအံၤ ဒီးအဝဲဒၣ် system တနီၤလၢ close ဝဲဒၣ်လၢ Ukraine အပူၤန့ၣ်လီၤ. ပကလဲၤလၢတၢ်ဂ့ၢ်မိၢ်ပှၢ်နီၣ်ဂံၢ်ခံတခါန့ၣ် ဘၣ်ဃးဒီး French အကီၢ်ခိၣ် Macron လဲၤ တမ့ၢ်လၢလဲၤအိၣ်သကိးထံၣ်လိာ်သးလၢမဲာ်လၢ phone ပူၤ ဖဲလါမၤရှး 3 သီန့ၣ် French အကီၢ်ခိၣ်လၢအမ့ၢ်ဝဲဒၣ် Macron န့ၣ် တဲသကိးတၢ်ဒီး Putin နီၤ တံာ်တာ်ဝဲဒၣ်မံးနံး 90 ဘၣ်ဃးလၢကျဲၤတၢ်မုာ်တၢ်ခုၣ်န့ၣ်လီၤ. ဒ်သိးယတဲတဲအပူၤကွံာ်အသိး မ့ၢ်ဧါ French န့ၣ် French ကီၢ်ခိၣ်န့ၣ် အမူအဒါအိၣ်လၢအဝဲကဘၣ်ကျဲၤတၢ်လီၤ. ဒီးအဝဲန့ၣ်ဘူးထီၣ်လၢပှၤတၢ်ဃုထၢကဘၣ်လၢအသီ သီတဝီအဃိန့ၣ် အဝဲဂုာ်ကျဲးစၢးပာ်ဖျါထီၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့မ့ၢ်ဧါ ကျဲၤတၢ်န့ၢ်တန့ၢ်ဧါ ခဲခဲန့ၣ် အဂုာ်ကျဲးစၢးကျဲၤဝဲနီၤ. ကျဲၤဝဲဖီခိၣ်န့ၣ် တဲဝဲဒၣ်လၢသးလဲၤအိၣ်သကိးဒီး Putin န့ၣ် မၤသးဒ်သိးတၢ်အိၣ်သးန့ၣ်တဂ့ၤဒိၣ်ဒိၣ်ဘၣ်နီၤ. Putin တဲဝဲဒၣ်ဒ်လဲၣ် နီၣ်ဂံၢ်တၢ Putin ပာ်ဒ့ၣ်ပာ်ကမၣ်ဝဲဒၣ် Ukraine နီၤ. နီၣ်ဂံၢ်ခံ Putin တဲဝဲဒၣ်လၢ သးကမၤဆူၣ်ဒီးတၢ်ဒုးန့ၣ် ဒိၣ်န့ၢ်အလီၢ်ဒံး. ခဲခဲအံၤ တၢ်ဒုးလၢပထံၣ်ဘၣ်ဝဲဒၣ်လၢ Ukraine ပူၤ ပကွၢ်လၢတၢ်ဂီၤပူၤသ့ၣ်မနုၤသ့ၣ် တၢ်ကစီၣ်အပူၤန့ၣ်ယါ လီၤပျံၤလီၤဖုးနီၤ တၢးဘၣ်ဖျၢၣ်န့ၣ် လီၤပှီၤညါဒီဖျၢၣ်လီၤနီၤ. အဃိသတးန့ၣ် ဟးခးလီၤဒၣ်လၢဒူဝီအူတလံၣ်ပီၤပဲာ်နီၤ. အဃိသတးန့ၣ် တၢ်တခါန့ၣ် တမ့ၢ်လၢတၢ်တစဲးတမှဲၤဘၣ်နီၤ. နာ်က့န့ၣ် Putin န့ၣ် တဲဝဲဒၣ် မ့မ့ၢ်လၢယိၤကျိာ်န့ၣ် ပမ့ၢ်တဲလၢယိၤန့ၣ် ကံၣ်ကံၣ်လီၤမ့ၢ်နီၤ တစဲးဖိဒံးလီၤ ကံၣ်ဆၣ်ခံဒံးလီၤမ့ၢ် Putin တဲဝဲဒၣ် သးကမၤန့ၣ် အါန့ၢ်ဒံး သးကမၤန့ၣ် ဒိၣ်န့ၢ်အံၤဒံးဒီး Putin တဲဝဲကဲန့ၣ်မ့ၢ် ဒီးလၢန့ၣ်ဂၤနာ်က့ အဝဲ Macron လၢကဲ French ကီၢ်ခိၣ်န့ၣ် ဘၣ်ယိၣ်ဒၣ်က့နီၤ အဃိန့ၣ် ဆိကမိၣ်ဝဲလၢအသး ဒီးတဲစ့ၢ်ကီးဝဲနီၤ တဲစ့ၢ်ကီးဝဲဒၣ်လၢ Ukraine န့ၣ် အအိၣ်ဖှိၣ်လီၢ်ခံမ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲတဲစ့ၢ်ကီးဝဲဒၣ်လၢ Ukraine န့ၣ် ကဘၣ်ကွၢ်ဆၢၣ်မဲာ်ဒၣ်န့ၣ် အါန့ၢ်အလီၢ်ဒိၣ်န့ၢ်အလီၢ်န့ၣ် သံဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် အဝဲလဲၤတဲ အဝဲတဲဘၣ်ဒၣ်ဒီး Putin ဝံၤလံမ့ၢ်နီၤ အသ့ၣ်ညါ Putin တၢ်ပာ်သးဟဲထီၣ်လၢအကိာ်ပူၤလံဘျီညါနီၤ Putin ဒီးတတဲလၢအကိာ်ပူၤမးဒီးဒုးဝဲတဘၢဘၢန့ၣ်နီၤ တဲဝဲသးဒုးတၢ်ဘၣ်ဒီးဒုးတၢ်တဘၢဘၢန့ၣ် ဒ်သိးအစုလီၤမ့ၣ်ပိၢ်ဧါ အစုလီၤဘိဧါ ပှၤထံဖိကီၢ်ဖိသံ ပှၤမနုၤမတၤသံနာ်က့ဒီး ပှၤတဲအီၤတတူၢ်လိာ်ဝဲနီတစဲးဘၣ်မ့ၢ်နီၤ အဝဲဒၣ်တဲဝဲလၢသးတမၤဘၣ်လီၤ တခီနၤနၤလီၤ. အဃိသတးန့ၣ် ခဲခဲန့ၣ် တဲဝဲဒၣ်လၢ သးကမၤဒိၣ်န့ၢ်အလီၢ်ဒံး သးကမၤအါန့ၢ်အလီၢ်ဒံးနီၤ ခဲခဲန့ၣ် မ့ၢ်တၢ်တစဲးဖိဒံးလီၤ. အဝဲတဲဝဲဒၣ်ဒုးပလီၢ်ဝဲဒၣ် Ukraine နီၤ အဃိန့ၣ် French ကီၢ်ခိၣ်တဲဝဲတၢ်အိၣ်သးတညီဘၣ် နာ်က့န့ၣ် တဲဝဲဒၣ်သးတၢ်ဆၢကတီၢ်အိၣ်လၢသးကဘၣ်တဲသကိးတၢ်ဒံး သးဘၣ်ကျဲၤတၢ်ဒံးမ့ၢ်ယါ နာ်က့အဝဲတဲစ့ၢ်ကီးဝဲဒၣ်တၢ်ကျဲၤတၢ်လၢစီၤနီၢ်ခိၣ် လၢတၢ်မုာ်တၢ်ခုၣ်တခါအံၤကကဲထီၣ်အဂီၢ်န့ၣ် မ့ၢ်တၢ်လၢအကီဘၣ်မနုၤဃိလဲၣ် Putin မ့ၢ်ပှၤခိၣ်သၣ်ဃံလၢအမၤ Putin န့ၣ် အဝဲဒၣ် အအဲၣ်ဒိးလၢအနီၢ်ကစၢ်တၢ်ဘၣ်သးလီၤ ပှၤတၢ်ဃ့ထီၣ်န့ၣ် တကနၣ်ဝဲဘၣ် အတတူၢ်လိာ်ဝဲဘၣ်မ့ၢ်နီၤ အခိၣ်ကိၤအဃိသတးန့ၣ် ကကဲထီၣ်အဂီၢ်န့ၣ် မ့ၢ်တၢ်လၢအကီ ဘၣ်ဆၣ်သနာ်က့ Macron လၢအကဲဝဲဒၣ် French အကီၢ်ခိၣ်န့ၣ် ဒီးသးတၢ်ဆၢကတီၢ်လၢသးကကျဲၤဒ်န့ၣ် သးကကျဲၤ သးကဂုာ်ကျဲးစၢးကျဲၤဒ်န့ၣ်လီၤ. အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးလၢတၢ်အိၣ်ဖှိၣ်အဖီခိၣ်န့ၣ် တဲဝဲဒၣ်လၢ Putin န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ Ukraine ဟီ တဲဝဲဒၣ် ပကဒုးသ့ၣ်နီၣ်ထီၣ်က့ၤသးတစဲးဖိ ဘၣ်ဃးလၢတၢ်အၢၣ်လီၤလၢ Minsk န့ၣ်မ့ၢ်နီၤ Minsk န့ၣ် အကဲထီၣ်သးဖဲလၢအပူၤကွံာ် ယတဲတ့ၢ် အပူၤကွံာ် 2014 တၢ်ဒုးကဲထီၣ်ဝဲဒၣ်ဘျီဒုး ဖဲဖဲန့ၣ် အဝဲသ့ၣ်တၢ်အၢၣ်လီၤအိၣ်တဘ့ၣ်ယါနီၤ ဖဲဖဲန့ၣ် အဝဲ Crimea န့ၣ် န့ၢ်ဘၣ်ဝဲဒၣ်လၢ Russia နီၤ လီၢ်ခံန့ၣ် အိၣ်ထီၣ်ဝဲဒၣ်ပှၤ Russia အဝဲဒၣ် အကီၢ်ရ့ၣ်ခံဘ့ၣ်လၢပကိးဝဲဒၣ် Luhansk ဒီး Donetsk ဖဲအဝဲဒၣ် Putin န့ၢ်ဘၣ်ဝဲမဟါကၢၤဖဲတၢ်ဒုးစးထီၣ်သီသီခါန့ၣ်ယါ ကီၢ်ရ့ၣ်ခံဘ့ၣ်န့ၣ်ယါ အဝဲဒုး အဝဲဒၣ်ဒုးဟ့ၣ်လီၤဝဲဒၣ်တၢ် ယဲ Donetsk ဒီး Luhansk လၢအနီၢ်ကစၢ်တၢ်ပၢလီၤသးအုးတခါန့ၣ် ဖဲန့ၣ်ဝံၤလီၢ်ခံန့ၣ် အတဲဝဲဒၣ်လၢ ခီပညီတၢ်အၢၣ်လီၤန့ၣ် အိၣ်လၢဖဲန့ၣ် လၢတၢ်ဒုးဖဲ 2014 ဝံၤလီၢ်ခံဖဲဖဲန့ၣ်ယါ တဲဝဲဒၣ်လၢတၢ်အၢၣ်လီၤအိၣ်လၢတဘၣ်ခးလိာ်သးလၢၤဘၣ်မနုၤမတၤမ့ၢ်ယါ ခဲခဲန့ၣ် တၢ်ခးလိာ်သးကဲထီၣ်စးထီၣ်ဝဲဒၣ်ဖဲလၢ အဝဲဒၣ် Putin လဲၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး ပှၤကီၢ်ရ့ၣ်ခံဘ့ၣ်န့ၣ်လၢ Luhansk ဒီး Donetsk န့ၣ် ဒုးကဲထီၣ်ဝဲဒၣ်နီၢ်ကစၢ်တၢ်ပၢလီၤသး မ့ၢ်ဝဲဒၣ်ပှၤ Russia ဖိလၢအအိၣ်လၢ Ukraine ပူၤနီၢ်ကစၢ်တၢ်ပၢလီၤသး ဖဲဖဲန့ၣ်အဖီခိၣ်န့ၣ် တဲဝဲဒၣ်လၢ Ukraine န့ၣ် အတၢ်သးတမံသးဘၣ်လီၤန့ၣ် အတၢ်ဒုးအိၣ်ထီၣ်တၢ်ဒုးတၢ်ယၤ အနီၢ်ကီၢ်န့ၣ် ပမ့ၢ်ကွၢ်လၢတၢ်ကစီၣ် ပကွၢ်ထံထံန့ၣ်နီၤ အဝဲဒုးဟ့ၣ်လီၤဝဲဒၣ်ပှၤတၢ်ခွဲးတၢ်ယာ်လၢနီၢ်ကစၢ်ပၢလီၤန့ၣ် အဝဲသုးဃီၤဝဲဒၣ်အသုးသ့ၣ်တဘျီဃီလၢ Luhansk တဒူန့ၣ်လၢ Ukraine ပူၤနီၤ. ဘၣ်ဒ်န့ၣ် အသူအီၤဒ်သိးပတဲတ့ၢ်အသိး အဝဲသူအီၤဝဲဒၣ် အပှၤ Russia ဖိသ့ၣ်တဖၣ်န့ၣ် ဒ်သိးကဒုးပူထီၣ်လီၤရၢ်စးထီၣ်ဝဲဒၣ်တၢ်ခးကျိချံခံဖျၢၣ်သၢဖျၢၣ်တစဲးတဘှဲးယံာ်ယံာ်လၢတၢ်ဖးဒိၣ် အဝဲန့ၣ်ဟံးန့ၢ်တၢ်ခွဲးတၢ်ယာ်လီၤနီၤ. အဃိန့ၣ် ပမ့ၢ်ကွၢ်ထံထံတၢ်ကစီၣ်န့ၣ် ပမ့ၢ်ကနၣ်အံၤထီတဆီတဆီန့ၣ်မ့ၢ်နီၤ အတၢ်န့ၣ်တမ့ၢ်လိၣ်လၢ Ukraine ဘၣ် ဝဲပကနၣ်ပတယာ်ဘၣ်လီၤ. နာ်က့ အဝဲဒၣ်အတဲဝဲလီၤလၢအလိၣ်လၢ Ukraine တခီနၢ်နၤလီၤနီၤ တဲဝဲဒၣ် ခီဖျိလၢ Ukraine န့ၣ် အတၢ်တမၤထွဲဝဲဒၣ်တၢ်အၢၣ်လီၤ Minsk တခါန့ၣ်ဘၣ်မ့ၢ်နီၤ တၢ်တဘၣ်ဒုးလိာ်သးခးလိာ်သးဘၣ်န့ၣ် အဝဲစးထီၣ်ဝဲဒၣ်အနီၢ်ကီၢ်တမ့ၢ်ဘၣ်နီၤ. အနီၢ်ကီၢ်န့ၣ် တၢ်ကစီၣ်သ့ၣ်တဖၣ်န့ၣ် Russia လီၤ အဝဲစးထီၣ်လၢခီၣ်ထံးခဲလၢာ်လီၤနီၤ. အဝဲလဲၤဂုာ်န့ၢ်ပှၤကီၢ်ရ့ၣ်ခံဘ့ၣ် လဲၤဆှၢဃီၤအသုးသ့ၣ် အထံဖိကီၢ်အသုးအသ့ၣ်သ့ၣ် အတၢ်စုတၢ်ကဝဲၤ အဝဲအကါထံးမနုၤမတၤနီၤ လၢက ready သးလၢတၢ်ခးအဂီၢ်န့ၣ်နီၤ အဝဲလဲၤတဲဒံးဝဲလၢပှၤခးဆိအီၤ တဲဝဲဒၣ်ပှၤကမၤလီၤစၢၤဝဲဒၣ် ပှၤကမၤလီၤတူာ်ဝဲဒၣ်စၢၤလၢညါလၢညါတဲပာ်ဒ့ၣ်ပာ်ကမၣ်ဒီး Ukraine ကမၤလီၤတူာ်ဝဲဒၣ် Russia ကၠိနီၤ. တၢ်သ့ၣ်တဖၣ်န့ၣ် တမ့ၢ်တၢ်နီၢ်ကီၢ်ဘၣ် အဝဲတဲ အတဲဝဲဒၣ် အဒုးအိၣ်ထီၣ်ဝဲဒၣ် story ခဲလၢာ်လီၤမ့ၢ် ခဲခဲန့ၣ် အဝဲဆီၣ်နၢၤဝဲဒၣ်လၢ Ukraine တၢ်ကမၣ်တခီနၢ်နၤလီၤနီၤ. အဝဲတဲဒံးဝဲဒၣ်လၢ Ukraine န့ၣ် အတဲဝဲဒၣ်အကထံၣ်ဘၣ်တၢ်န့ၣ် အါန့ၢ်အလီၢ်ဒံးနီၤ တဲဝဲဒၣ်ဒ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ် ဖဲဒ်န့ၣ်အသိးမ့ၢ်နီၤ အဝဲတဲဒုးပလီၢ်စ့ၢ်ကီးဝဲဒၣ် Ukraine န့ၣ်လၢ နကထံၣ်ဘၣ်တၢ်န့ၣ် အါန့ၢ်အလီၢ်ဒံး တၢ်ဒုးမ့ၢ်အိၣ်အါထီၣ်န့ၢ်အလီၢ် မ့ၢ်ဒိၣ်န့ၢ်ဒံးအလီၢ် ခီပညီ မ့ၢ်နးန့ၢ်ဒံးအလီၢ်န့ၣ် တဘၣ်တဲလၢသးတၢ်ကမၣ်တဂ့ၤနီၤ. Putin တဲဝဲဒၣ်ကန့ၣ် ဟ့ၣ်ပလီၢ်ဝဲဒၣ် Ukraine နီၤ တဘၣ်တဲလၢသးတၢ်ကမၣ်ဒံး ခီဖျိလၢ Ukraine န့ၣ် တဲဝဲဒၣ်တၢ်တမၤလၢပှဲၤဝဲဒၣ် Minsk တၢ်အၢၣ်လီၤတခါလၢပတဲတ့ၢ်မုၢ်ကအုန့ၣ် တၢ်ခီပညီဖဲ 2024 လီၢ်ခံန့ၣ် တၢ်တဘၣ်ဒုးလိာ်သးခးလိာ်သးလၢၤဘၣ်ယၤမနုၤမနုၤန့ၣ် ခီခဲအံၤန့ၣ် တၢ်ဒုးတၢ်ခးလိာ်သးကဲထီၣ်န့ၣ် မ့ၢ်ဆိကမိၣ် ပမ့ၢ်ဆိကမိၣ်လိၣ်လၢ Russia လီၤမ့ၢ်နီၤ. အဝဲနာ်က့ အဝဲတဲပူၤတဲလဲၤသးလၢအနီၢ်ကီၢ်တၢ်ဂ့ၢ်မိၢ်ပှၢ်န့ၣ် ပှၤသ့ၣ်ညါခဲလၢာ်လီၤနီၤ. အဝဲတၢ်ဂ့ၢ်မိၢ်ပှၢ်န့ၣ် ပသ့ၣ်ညါတ့ၢ်လီၤ အဝဲဒၣ် Russia communist န့ၣ် အဲၣ်ဒိးဖီၣ်ဃံးဝဲဒၣ် Ukraine လၢသုတကဲထီၣ် democracy ထံကီၢ်ဒီးအဘီအမုၢ်သ့ၣ်တဖၣ်န့ၣ် က join ဝဲဒၣ် နံၣ်မုၢ်နံၤထိးရ့ၣ်ဒ်န့ၣ်လီၤနီၤ ပနၢ်ပၢၢ်န့ၣ်. အဃိန့ၣ် တၢ်ဂ့ၢ်မိၢ်ပှၢ်န့ၣ် မ့ၢ်တၢ်တခါနီၤ နာ်က့ အဝဲတဲပူၤတဲလဲၤသး တၢ်ဒုးမ့ၢ်အိၣ်ထီၣ်လၢအဒိၣ်န့ၢ်အလီၢ် နးန့ၢ်အလီၢ် ဆူၣ်န့ၢ်အလီၢ်န့ၣ် Putin တဲဝဲဒၣ်လၢတဘၣ်တဲလၢသးတၢ်ကမၣ်တဂ့ၤ တဘၣ်ပာ်တၢ်ကမၣ်သးခိၣ်တဂ့ၤနီၤ သးကမၤနီၤ သးကမၤန့ၣ် သးကမၤလီၤ သးတပတုာ်ဘၣ်နီၤ သးတကပတုာ်ဘၣ် တဲဝဲဒၣ်ဒ်န့ၣ်. ဘၣ်န့ၣ် French အကီၢ်ခိၣ်န့ၣ် ဃ့ကညးစ့ၢ်ကီးဝဲဒၣ် Putin န့ၣ် လၢခီပညီ ဝံသးစူၤမ့ၢ်နီၤ ပာ်သ့ပာ်ကဲကီး Zelenskyy လၢကဲဝဲဒၣ် Ukraine အကီၢ်ခိၣ် ဒီးအဖိဒီးအမါ family တကးဒံးဘၣ်ဒီး အဝဲဒၣ်အခိၣ်အနၢ်လၢအကပိာ်ကပၤ ပှၤမၤသကိးတၢ်သ့ၣ်တဖၣ် ပှၤမၤတၢ်ပဒိၣ်ပှၢ်တၢ်ဖံးတၢ်မၤ မ့ၢ်ဘျီဘျီဒိၣ်သ့ၣ် ပှၤသ့ၣ်တဖၣ်န့ၣ်မ့ၢ် တဲဝဲဒၣ် မ့ၢ်ပှၤလၢအဘၣ်တၢ်ဃုထၢအီၤလၢကမျၢၢ်တၢ်ဘၣ်သးနီၤ တမ့ၢ်လၢအပာ်ထီၣ်န့ၢ်လိာ်သးလၢအမုၢ်အနါဘၣ်မ့ၢ်နီၤ ဟံးတၢ်စိတၢ်ကမီၤပာ်ထီၣ်သးဘၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်ဒီးဘၣ်တၢ်ဃုထၢထီၣ်န့ၢ်အီၤလၢ ပှၤကမျၢၢ်တၢ်ဘၣ်သးဒီး အဝဲသ့ၣ်ကဲထီၣ်ဘၣ်တၢ်ပှၤနာ်နီၣ်ဒီးပှၤဒုးကဲထီၣ်လၢခိၣ်လၢနၢ်မ့ၢ်နီၤ အဃိသတးန့ၣ် သ့ပာ်ကဲကီး အဝဲဒၣ်ကီး Ukraine အကီၢ်ခိၣ်အ family ဒီးခိၣ်နၢ်သ့ၣ်စ့ၢ်ကီးမ့ၢ်နီၤ Putin တတဲအနီတမံၤဘၣ်နီၤ Putin တဲနီတမံၤဘၣ် Putin ဒုးဆိတတ့လီၤနီၤ အဝဲဒုးတစိာ်နီတစဲးဘၣ်နီၤ Putin န့ၣ် ကမၤ သးကမၤဒိးန့ၢ်လီၢ်ဒီးမၤတၢ်ဂၤလီၤပျံၤလံဒီးနီၤ အဃိန့ၣ် ကမၤဒိးန့ၢ်အလီၢ်ဒံးနီၤ အဃိန့ၣ် တၢ်ထံၣ်လိာ်သးဝံၤအလီၢ်ခံန့ၣ် အဝဲဒၣ် French အကီၢ်ခိၣ်န့ၣ် တဲစ့ၢ်ကီးဝဲဒၣ်လၢ သးကက့ၤထံၣ်လိာ်ကဒီးသးဒီး အဝဲ Zelenskyy လၢ Ukraine ကီၢ်ခိၣ်ဒံးနီၤ အကက့ၤထံၣ်လိာ်သး အကတဲမနုၤတဲမတၤဒ်န့ၣ် ဖဲအီၤဒ်န့ၣ် တၢ်ကစီၣ်အီၤဒ်န့ၣ်တဖျါဒံးဘၣ်နီၤ အဃိန့ၣ် နာ်က့ တၢ်ကစီၣ်န့ၣ်အိၣ်ဒံးတခါခံခါဒံး တဲလၢလီၢ်ခံတဘဲးတဘဲးနီၤ မ့ၢ်တၢ်တဘိညါအံၤန့ၣ် ပတဲပာ်စၢၤပှဲၤန့ၣ်လီၤ. အန့ၣ်န့ၣ် ဖဲလၢအဝဲဒၣ် French ကီၢ်ခိၣ်ဒီး Putin တဲသကိးတၢ်လၢ phone ပှဲၤမံးနံး 90 ဝံၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဒၣ်ဒ်န့ၣ် Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ်နီၤ တဲဝဲဒၣ်လီၤလၢ ဃ့ဝံသးစူၤဝဲဒၣ်လီၤလၢ ခီပညီ Russia န့ၣ် မ်အပတုာ်ကွံာ်တၢ်ဒုးနီၤ Putin န့ၣ်ဒီး သးအဲၣ်ဒိးတဲဒၣ်လီၤလၢမဲာ်သကိးမဲာ်နာ်က့န့ၣ် Putin တဒိးထံၣ်အသးလၢအီၤနီတဘျီဘၣ် Putin တအဲၣ်ဒိးတဲဒၣ်ဒီး Zelenskyy ဘၣ် တၢ်အိၣ်ဖှိၣ်မ့ၢ်အိၣ်ထီၣ်န့ၣ် အဝဲပျဲလီၤလၢအပျဲၢ် ပျဲလီၤလၢအပှၤလီၤနီၤ အကစၢ်န့ၣ် မ့မ့ၢ်လၢ Zelenskyy န့ၣ်ဒီး သးတပျံၤဘၣ်မ့ၢ်နီၤ သးတပျံၤလၢ တလိၣ်ပျံၤလၢကအ့ၣ်လိာ်သးကမၤသံလိာ်သးဘၣ်မ့ၢ် ခီပညီ အဝဲဒၣ်သးအဲၣ်ဒိးတဲဒၣ်လၢမဲာ်သကိးမဲာ်န့ၣ် တဲသကိးဒၣ်လၢအဂ့ၤကတၢၢ်ဒ်န့ၣ်မ့ၢ် Putin တဒိးထံၣ်သးဘၣ်နီၤ Putin တဒိးထံၣ်သး အဲၣ်ဒိးဒုးတၢ်တမ့ၢ်ဧါ ပှၤအဲၣ်ဒိးဒုးတၢ် ပှၤအဲၣ်ဒိးခးတၢ် ပှၤလီၤကီနကီၢ်ဒီး ပှၤဒိးထံၣ်ပှၤသးလီၤတၢ် အဃိန့ၣ်န့ၣ် တၢ်ဂ့ၢ် တၢ်ဘၣ်ထွဲဘၣ်ဃးဖီခိၣ်န့ၣ် ဒီပုၢ်ဝဲၢ်နီၤ အဝဲဒၣ်ပှၤကူၣ်ဘၣ်ကူၣ်သ့ ပှၤနၢ်ပၢၢ်တၢ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ပဲာ်ထံနီၤဖးဝဲ သုကွၢ်ဝဲဒၣ် ထံထံ Putin န့ၣ် ခဲခဲန့ၣ် အတၢ်အစံၣ်ခြီကွဲးကမၣ်နီၤ အတိာ်ဝဲဒၣ်လၢအကထီၣ် Ukraine ကီၢ်န့ၣ် ဒ်ဒ်န့ၣ် ဘၣ်ဆၣ်နာ်က့န့ၣ် အထီၣ်ဝဲတန့ၢ်ဒ်သိးတၢ်ဆိကမိၣ်ဘၣ် လၢတဘျီခါပှၤဆိကမိၣ်ဒိၣ်ဝဲဒၣ် Russia န့ၣ် ထီၣ်ဝဲဒၣ် Ukraine ဘိးဘၣ်ဘိးဘၣ်န့ၣ် မနုၤမတၤမ့ၢ်ဧါ ခဲခဲန့ၣ်မၤသးဒ်လီၤ အတၢ်ကွဲးကမၣ်လီၤကၠီလံနီၤ အပျဲၢ်ဒူၣ်န့ၣ်လဲၤဟဲက့ၤလၢၤဘၣ်နီၤ အကါလဲၤအိၣ်တီၢ်လၢကျဲနီၤ အဃိသတးန့ၣ်န့ၣ် မ့မ့ၢ်လၢ Ukraine န့ၣ် ပှၤဆိကမိၣ်လၢ ပှၤအခီၣ်ဆံးဆံးဖိဒီး အဝဲဒၣ် အသုးဒီးအိၣ်တကဲ အကျိဒီးအိၣ်တကဲ မၤဒ်လဲၣ်နီၤ မ့ၢ်ဧါ ပှၤခးခံတံၢ်သၢတံၢ်လီၤပှီၤလၢ နာ်က့လၢခဲခဲ ပက့ၤထံၣ်ဘၣ်က့ၤလၢပမဲာ်တၢ် 7 သီ 8 သီ 9 သီအံၤန့ၣ်န့ၣ် နကွၢ်စၢ်ဝါမ့ၢ်နီၤ တၢ်လီၤကမၢကမၣ်မၤသးဒီး Ukraine န့ၣ်နီၤ. အဃိသတးန့ၣ်န့ၣ် အဝဲဒၣ် Putin န့ၣ် အသးတမံဘၣ်ဒီး တၢ်သ့ၣ်တဖၣ်န့ၣ်ဒိၣ်ထီၣ်လံနီၤ. နဆိကမိၣ်စၢ် Putin န့ၣ် အကလဲၤအၢၣ်လီၤနၤယိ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 ဧါ, အဝဲသး တၢ်ပာ်သးအိၣ်လၢအကဟံးဝဲဒၣ်နကီၢ် Ukraine တဘ့ၣ်န့ၣ် အကလဲၤအၢၣ်လီၤနၤလၢကပဒုၣ်ဒုးဘၣ်ခဲခဲန့ၣ် နကွၢ်တကပၤန့ၣ် အမဲာ်သၣ်န့ၣ်ညါလံနီၤ. အတၢ်ဒုးန့ၣ် ခဲခဲန့ၣ်နီၤ အမံၤဒီးဟးဂီၤပယီၤလၢပှၤဘဲပယီၤလၢဒီဒူၣ်ဒီထၢလၢဟီၣ်ခိၣ်ဒီတဘျီ ပှၤတနၢ်ဃုအီၤလၢၤဘၣ် မ့ၢ်ယါစံးဘှါယ့မုၢ်ကျိၤဝဲၤကွာ်မနုၤမတၤဒီဒူၣ်လံ. တၢ်အိၣ်တ့ၢ်ဂ့ၤတခါလၢခဲန့ၣ် ကဘၣ်မၤန့ၢ်ဝဲဒၣ် Ukraine ကီၢ်တဘ့ၣ်လီၤနီၤ. အမၤဝဲမ့ၢ်တန့ၢ်ဘၣ်န့ၣ် သ့ၣ်မဲာ်သၣ်မ့ၢ်နကလဲၤပာ်ဖဲလဲၣ်. အဃိန့ၣ် တဘၣ်ဆိကမိၣ်ညီညီလၢ Putin ကမၤတၢ်မုာ်တၢ်ခုၣ်တဂ့ၤနီၤ. ခဲခဲန့ၣ် မ့ၢ်တဲန့ၣ် အတၢ်ကဲဘျုးကဲဖှိၣ်န့ၣ် အိၣ်တ့ၢ်က့ၤတမံၤလီၤလၢအမ့ၢ်မၤန့ၢ် အဒိၣ်မ့ၢ်နီၤ တၢ်လၢဂၤဂၤနၤ ဆူကၠီလံ ပှၤဘဲအီၤလၢကၠီလံ မ့ၢ်ယါမုၢ်ကျိၤဝဲၤကွာ်မတၤ ပှၤသ့မနုၤဝဲသ့မတၤဒၣ် ပှၤ sanction ပှၤဟ့ၣ်အတၢ်စံၣ်ညီၣ်လၢကၠီလံဒီး ခဲခဲန့ၣ် မ့ၢ်တဲဒၣ် အိၣ်တ့ၢ်က့ၤတခါလီၤလၢ အဝဲဒၣ် ကဘၣ်မၤန့ၢ်ဝဲဒၣ် Ukraine ကီၢ်ခိၣ်လီၤနီၤ. Ukraine အကီၢ်တဘ့ၣ်န့ၣ်လီၤနီၤ. အဝဲဒၣ် အကီၢ်တဘ့ၣ်န့ၣ် Ukraine န့ၣ် အမၤမ့ၢ်တန့ၢ်ဘၣ်န့ၣ် ဆိကမိၣ် Putin န့ၣ် အကလဲၤပာ်အမဲာ်သၣ်ဖဲလဲၣ်မ့ၢ်ဧါ. တဘျီခါပှၤဆိကမိၣ်ဒိၣ်အရၣ်ဒီး အိၣ်ဒီးတၢ်စုတၢ်ကဝဲၤဒီဒိၣ် အိၣ်ဒီးသုး တဘၣ်ဃး Ukraine နီတစဲးန့ၣ် ဆိကမိၣ်ကွၢ် အကလဲၤဟ့ၣ်အရှုံးလၢ Ukraine န့ၣ် သုဆိကမိၣ်စၢ်မ့ၢ်တထံနီၤ. အဃိန့ၣ် အမ့ၢ်တၢ်ဝဲဒၣ်ပှၤကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်တဲဝဲဒၣ်ဒ်န့ၣ်နီၤ. ယက့ၤကျိၤထံက့ၤန့ၣ်လီၤ. အဃိန့ၣ် သုဆိကမိၣ် Ukraine န့ၣ် တဘျီခါပှၤတဆိကမိၣ်ဘၣ်ခဲခဲန့ၣ် နကွၢ်ကလီကလးနီၤ. အဝဲ 7 သီ 8 သီ 10 လံ ပှၤထီၣ်အဝ့ၢ်ခိၣ်မးတန့ၢ်ဒံးဘၣ်. အဃိန့ၣ် အတၢ်ကူၣ်ဘၣ်ကူၣ်သ့လီၤဆီအိၣ် ယိၤကိးဝဲဒၣ်အမံၤလၢ P ဟဲ Kyiv နီၤ. အကဲဝဲဒၣ်တၢ်မုၢ် Kyiv န့ၣ် အကဲဝဲဒၣ် Ukraine အဝ့ၢ်ခိၣ် ဆိုတော့ အကဲဝဲ ပှၤကိးန့ၢ်အမံၤဒၣ်လၢ Kyiv အတၢ်မုၢ်ဃၢ်မ့ၢ်နီၤ. လၢပှၤတဆိကမိၣ်ပာ်သးပူၤဘၣ်န့ၣ် ပှၤထီၣ်တန့ၢ်တထီၣ်ဘၣ်နီၤ. ပှၤလဲၤပှၤအိၣ်တီၢ် ပှၤကါလဲၤအိၣ်တီၢ်နီၤ. ပှၤကဘီယူၤလဲၤလီၤတဲာ် Ukraine ခးလီၤတဲာ်ဝဲဒၣ် အဝဲဒၣ် Russia ကဘီယူၤန့ၣ် ဃုဘ့ၣ်လံနီၤ. တၢ်သီပှ့ၤန့ၣ် အဃိသတးန့ၣ် ပှၤတဆိကမိၣ်နီတဘျီဘၣ်နီၤ. အဝဲဒၣ် Ukraine န့ၣ် အကကျၢၤထံထံညါ အဝဲအကမၤတၢ်ကသ့ထံထံညါနီၤ. ပှၤဆိကမိၣ်ဆံးအီၤတဘျီခါနာ်က့ခဲန့ၣ် အလီၤဂာ်ဒ်သိးဒုးသ့ၣ်နီၣ်က့ၤပှၤလၢတဘျီခါလၢပှၤအံၣ်စရ့လးနီၤ အတၢ်အဝဲဒၣ် တၢ်ဒုးန့ၣ် အံၣ်စရ့လးန့ၣ် နကွၢ်စ့ၢ်ကီးအကီၢ်ဆံးဆံးဖိတဘ့ၣ်လီၤနီၤ. ပံတနံၤလီၤ နကွၢ်လၢအဝဲ world map န့ၣ် ပံတနံၤနကွၢ်ပီၣ်ဖျါလီၤနီၤ. ပလဲၤဒုးအီၤတန့ၢ်ဘၣ်ဒီး ဒ်န့ၣ်အသိးနီၤ အဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ် လီၤစိတ်ဝင်စားစ့ၢ်ကီး သုဆိကမိၣ်လီၤတံၢ်လၢမ့ၢ် Putin န့ၣ်နီၤ တခဲခဲန့ၣ် တၢ်လၢအဂၤန့ၣ် အရှုံးကၠီလံ အတနၢၤတၢ်ဘၣ်. အဃိန့ၣ် အိၣ်တ့ၢ်က့ၤ Ukraine တဘ့ၣ်န့ၣ် မ့ၢ်အကဟ့ၣ်ဝဲရှုံးဧါနီၤ. Ukraine တဘ့ၣ်န့ၣ်ဘၣ်န့ၣ် အထီၣ်အမ့ၢ်တန့ၢ်ဘၣ်န့ၣ် Putin န့ၣ် ယဆိကမိၣ်အကက့ၤခးသံလိာ်သးလီၤမ့ၢ်နီၤ. အတအိၣ်မူလၢၤဘၣ် အမဲာ်သၣ်ဘ့ၣ်န့ၣ် အပာ်ဝဲဘၣ်လၢၤဘၣ်. အဃိသတးန့ၣ် ပက update လိာ်သးတၢ်ကစီၣ်လၢလီၢ်ခံလီၢ်ခံန့ၣ်လီၤ ဒီပုၢ်ဝဲၢ်နီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲးနီၤ. ပကထံၣ်လိာ်သးလီၢ်ခံတဘျီန့ၣ်လီၤ.